ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ် တဟါညါအံၤ ယဟံးန့ၢ်ကဒီးဝဲတၢ်ကွဲးလၢ Bright TV အတၢ်ကွဲးတခါ, တၢ်ကွဲးတခါန့ၣ်ဒုး လီၤဘၣ်ဒိသူၣ်လီၤဘၣ်ဒိသးဒိၣ်မး အဝဲကွဲးဝဲဒၣ်ကကါအံၤ တဲဝဲဒၣ် เกาหลีเหนือสั่งจำคุกตลอดชีวิตหนูน้อยวัย 2 ขวบ พร้อมพ่อแม่หลังครอบครองคัมภีร์ไบเบิล အဝဲန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ တဲဝဲဒၣ်လၢ North Korea အစံၣ်ညီၣ်ကွီၢ်န့ၣ်ဒီး စံၣ်ညီၣ်ဝဲဒၣ် ပှၤဖိသၣ် 2 နံၣ်တဂၤ တစိၤသးဒီးအမိၢ်အပၢ်တဲဝဲ အတၢ်ကမၣ်န့ၣ် မ့ၢ်ဝဲဒၣ်အဝဲ အိၣ်ဒီးလံာ်စီဆှံလၢအဒၢးပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးအခိၣ်တီ ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢ รายงานสถานการณ์เสรีภาพทางศาสนาระหว่างประเทศฉบับล่าสุดจากกระทรวงการต่างประเทศสหรัฐ တဲဝဲဒၣ်လၢအဝဲ တၢ်သဘျ့လၢတၢ်စူၢ်တၢ်နာ် အတၢ်ကရၢကရိတခါ လၢကီၢ်အမဲရကၤ အဝဲပာ်ဖျါထီၣ်ဝဲဒၣ်ကကါအံၤ တဲဝဲဒၣ်လၢ เปิดเผยข้อมูลสุดสลดที่สะเทือนใจคนทั่วโลก အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအလီၤသူၣ်ဘၣ်ဒိလီၤသးဘၣ်ဒိ လၢပှၤဟီၣ်ခိၣ်ဖိ ဘၣ်ဒိပှၤဟီၣ်ခိၣ်ဖိဒီတဖျၢၣ်ညါအသးတဲဝဲ ဘၣ်မနုၤအဃိသတးလဲၣ် တဲဝဲ เมื่อพบกรณีเด็กน้อยอายุเพียง 2 ขวบ ถูกทางการเกาหลีเหนือตัดสินจำคุกตลอดชีวิตในค่ายกักกัน ထံၣ်ဘၣ်ဝဲဒၣ်လၢ တဲဝဲတၢ်မၤနီၣ်မၤဃါန့ၣ်ဒီး ဖိသၣ် အိၣ်ထဲ 2 နံၣ်တဂၤလီၤ. အိၣ်ထဲ 2 နံၣ်တဂၤလီၤ. North Korea အစံၣ်ညီၣ်ကွီၢ်န့ၣ် စံၣ်ညီၣ်ဝဲဒၣ်လၢကဘၣ်လီၤဝဲဒၣ်ဃိာ်ပူၤတစိၤသးလၢတၢ်ဒုးဃာ်တၢ်မၢကဲကုၢ်အလီၢ်တတီၤ ပၣ်ဃုာ်စ့ၢ်ကီးဒီးအမိၢ်အပၢ်တဲဝဲဒၣ် เพียงเพราะครอบครัวถูกตรวจพบว่าครอบครองคัมภีร์ไบเบิลไว้ในบ้าน အတၢ်ကမၣ်န့ၣ် မ့ၢ်ဝဲဒၣ်လၢပှၤလဲၤထံၣ်န့ၢ်ချုးဝဲ ဒူၣ်ဖိထၢဖိတဒူၣ်အံၤန့ၣ် အိၣ်ဒီးလံာ်စီဆှံလၢအဒၢးပူၤန့ၣ်လီၤ. ဝံၤဘျီန့ၣ်ကွဲးဝဲဒၣ်တဲဝဲ เหตุการณ์นี้สะท้อนให้เห็นถึงมาตรการขั้นเด็ดขาดของรัฐบาลภายใต้การนำของคิมจองอึน တဲဝဲဒၣ်လၢတၢ်စံၣ်ညီၣ်တခါအံၤန့ၣ်ဒီး ဒုးသ့ၣ်ညါပဝဲဒၣ်သ့ၣ်တဖၣ်လၢ คิมจองอึน အတၢ်ပၢန့ၣ် အိၣ်ဒီးတၢ်တဲာ်တဲာ်ဖျုဖျု လၢအဝဲဒၣ် အတၢ်ပၢတၢ်ပြးအပူၤလီၤ. ဝံၤဘျီန့ၣ် တဲဝဲဒၣ် บังคับใช้กฎหมายลงโทษผู้ที่นับถือศาสนาคริสต์อย่างรุนแรง လီၤလီၤဆီဆီတၢ်တၢ် ပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်န့ၣ် တဲဝဲဒၣ် အသုဝဲအိၣ်ဒီးအတၢ်စံၣ်ညီၣ်လၢဆူၣ်ဒိၣ်မး โดยการครอบครองวัตถุทางศาสนาถือเป็นความผิดร้ายแรงที่อาจจะนำไปสู่การประหารชีวิต နအိၣ်ဒီးတၢ်ဘူၣ်တၢ်ဘါအတၢ်ပီးတၢ်လီလၢနဒၢးပူၤန့ၣ် ကဲထီၣ်တၢ်ကမၣ်ဖးဒိၣ်တခါ တုၤလၢဒုးသံန့ၢ်နကစၢ်သ့ တုၤလၢပှၤစံၣ်ညီၣ်သံနၤသ့န့ၣ်လီၤ. หรือการส่งตัวสมาชิกทั้งครอบครัว รวมถึงเด็กเล็กเข้าสู่ค่ายกักกันตลอดชีวิตโดยไม่มีข้อยกเว้น ပှၤမ့ၢ်တမၤသံနၤဘၣ် ဘၣ်ဆၣ်သနာ်က့ ခီဖျိလၢနအိၣ်ဒီးလံာ်စီဆှံ နကဲပှၤခရံာ်ဖိ, နအိၣ်ဒီးလံာ်စီဆှံလၢနဟံၣ်ပူၤဃီပူၤအသိးန့ၣ် ပှၤကဖီၣ်ပျိးနုာ်နၤ, ပှၤမၢနမၤတၢ်ဃၢလၢတၢ်ဒုးဃာ်အလီၢ် စးထီၣ်လၢဖိသၣ်ဆံး တုၤလၢပှၤနီၢ်ဒိၣ် လၢတအိၣ်ဒီးတၢ်လဲၤကပာ်နီတဂၤဘၣ်န့ၣ်လီၤ. မ့ၢ်တၢ်သိၣ်တၢ်သီတၢ်နဲၣ်လီၤလၢအလီၤပျံၤလီၤဖုးဒိၣ်မးတခါ. ဝံၤဘျီန့ၣ် တဲဝဲဒၣ်လၢ ชาวคริสต์นับหมื่นถูกตีตราเป็นชนชั้นต่ำสุด တဲဝဲလၢ North Korea အကီၢ်န့ၣ် ပှၤလၢအကဲပှၤခရံာ်ဖိန့ၣ် ဘၣ်တၢ်ပာ်ပနီၣ်ဝဲဒၣ်လၢမ့ၢ်ပှၤလၢအပတီၢ်ဖုၣ်ဖုၣ်ကတၢၢ် တုၤလၢဟီၣ်ခိၣ်အပတီၢ်ညါ. ข้อมูลในรายงานระบุว่าปัจจุบันมีชาวคริสต์ในเกาหลีเหนือประมาณ 70,000 คน တၢ်မၤနီၣ်မၤဃါန့ၣ်ဒုး အိၣ်တဲဝဲဒၣ်လၢခါခါအံၤလၢ North Korea အကီၢ်န့ၣ် ပှၤလၢအကဲပှၤခရံာ်ဖိန့ၣ် ကအိၣ်တုၤအနီၣ်ဂံၢ်အဂၤ 700,000 ညါက့ၤ. ပှၤသ့ၣ်တဖၣ်အံၤ တဲဝဲဒၣ် ဘၣ်တၢ်ဒုးဃာ် ဘၣ်တၢ်စၢဃာ်အီၤ တကုလၢ North Korea အကီၢ်လီၤ. ဒီးတဲဝဲဒၣ်ပှၤသ့ၣ်တဖၣ်အံၤန့ၣ် ဘၣ်တၢ်ပာ်ပနီၣ်ဃာ်အသုဝဲသ့ၣ်တဖၣ် လၢဒုၣ်ဒါအပတီၢ်, ခီပညီန့ၣ် မ့ၢ်ပှၤတဒူၣ်လၢ တကြၢးဘၣ်တၢ်ရ့အီၤဘၣ်, ကဘၣ်မ့ၢ်ပှၤလၢဘၣ်တၢ်သူၣ်ဟ့သးဟ့အီၤ ရ့အီၤတဂ့ၤ မၤဘူးအီၤတဂ့ၤ, မ့ၢ်ပှၤလၢအလီၤသူၣ်ဘၣ်အၢလီၤသးဘၣ်ဒီး မ့ၢ်အပတီၢ်တုၤလၢဒုၣ်ဒါအပတီၢ် หรือชนชั้นล่างสุดของระบบสังคมเกาหลีเหนือ ပှၤပာ်ဝဲဒၣ်လၢတၢ်လၢပှၤခရံာ်ဖိလၢ North Korea န့ၣ် တမ့ၢ်ပှၤလၢအပတီၢ်ဖုၣ်ကတၢၢ်လၢ North Korea အထံအကီၢ်ပူၤန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်လၢပှၤခရံာ်ဖိလၢအအိၣ်ဝဲဒၣ်လၢ North Korea အကီၢ်န့ၣ် အသုဝဲဘၣ်အိၣ်မူဝဲဒၣ်လၢတၢ်ပျံၤတၢ်ဖုး, ဘၣ်ယိၣ်ဝဲဒၣ်လၢပှၤကဖီၣ်အီၤချုးထီဘိလီၤ. အခီပညီန့ၣ် ဘၣ်ပလီၢ်သးထီဘိလီၤ. မ့ၢ်ပှၤကဖီၣ်ယၤချုးဆံးယံာ်လဲၣ်, မ့ၢ်ပှၤကဖီၣ်ယၤကကန့ၣ်န့ၣ် ဝံၤဘျီန့ၣ် တဲဝဲဒၣ်လၢ Pyongyang လၢအကဲဝဲဒၣ် North Korea အကီၢ်ခိၣ်န့ၣ် တဲဝဲဒၣ်လၢတၢ်ဘါယွၤတြီၤဒုးအိၣ်ဒုးအိၣ်, မ့ၢ်ဝဲဒၣ်တြီၤလၢပဒိၣ်ဟ့ၣ်ဝဲဒၣ်အခွဲး, ဘၣ်ဆၣ်သနာ်က့န့ၣ် ပှၤတနီၤနီၤစံးဝဲဒၣ်လၢတြီၤမ့ၢ်အိၣ်ဘၣ်ဆၣ်သနာ်က့ တၢ်ဝဲန့ၣ် မ့ၢ်ဒၣ်တၢ်ဆီလီၤဃာ်တၢ်သူၣ်ထီၣ်တဖျၢၣ် လၢပှၤဟီၣ်ခိၣ်ဖိလၢပှၤဟဲဟးလိာ်ကွဲကထံၣ်ဘၣ်ဝဲဒၣ်အီၤ တၢ်လီၢ်ဝဲအံၤန့ၣ် အိၣ်ဒီးတၢ်သဘျ့လၢတၢ်စူၢ်တၢ်နာ်မုၢ် တဲဝဲဒၣ်. ထဲန့ၣ်လီၤ, ထဲန့ၣ်လီၤ. မ့မ့ၢ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဃီန့ၣ် တၢ်သဘျ့တအိၣ်ဘၣ် တဲဝဲ. နကဘူၣ်တၢ်နကဘါတၢ်န့ၣ် နကဘၣ်ပလီၢ်သူၣ်ပလီၢ်သးလီၤ. နတဲတၢ်ကမူၤကမၣ်တန့ၢ်ဘၣ်, ပှၤအိၣ်ခိးကွၢ်ဟုၣ်ကွၢ်စၢၤနၤ မ့ၢ်တပျၢ်ဒီးပှၤကွံနၤ တပျၢ်ဒီးပှၤကွံနၤလီၤ. အဃိသတးဒီးန့ၣ် တဲဝဲဒၣ် တြီၤလၢအအိၣ်ဝဲဒၣ်လၢ North Korea အကီၢ်သ့ၣ်တဖၣ် လၢပဒိၣ်ဟ့ၣ်ဝဲဒၣ်အခွဲးန့ၣ် ဘၣ်အိၣ်ဝဲဒၣ်လၢတၢ် control အဖီလာ်ထီဘိန့ၣ်လီၤ. တၢ်သဘျ့လၢတၢ်စံးတၢ်ကတိၤသ့ၣ်တဖၣ် တအိၣ်ဘၣ်န့ၣ်လီၤ. ဃံးဃီၣ်ဒီကလးလီၤ တဲဝဲ. ဝံၤဘျီန့ၣ် ကွဲးကဒီးဝဲဒၣ်ကကးအံၤ ဘၣ်တၢ်ပာ်ဖျါဝဲဒၣ်လၢဃိာ်လၢအဒုးဃာ်ဝဲဒၣ် ပှၤခရံာ်ဖိသ့ၣ်တဖၣ်န့ၣ် တဲဝဲဒၣ်လၢ คุกนรกทรมานไร้ขีดจำกัด မ့ၢ်ဃိာ်လၢတဖျၢၣ်လၢတလီၤဆီဒီးပှၤလီၤတဲာ်လၢလရာ်ပူၤဘၣ်. နဘၣ်တူၢ်တၢ်နးတၢ်ဖှီၣ်န့ၣ် လၢအကတၢၢ်ကတၢၢ်တသ့ဘၣ်. တၢ်ကရၢကရိတခါကိးဝဲဒၣ်မံၤလၢ Korea Future အဝဲပာ်ဖျါထီၣ်ဝဲဒၣ် ကကးအံၤ တဲဝဲဒၣ်ပှၤလၢ အအိၣ်လၢ North Korea အကီၢ်လၢအစံၣ်ဖျိးသ့ၣ်တဖၣ်န့ၣ် ကအိၣ်လၢအဂၤ 200 ညါ အဝဲထံၣ်ဝဲဒၣ် လၢတၢ်လီၢ်လၢဘၣ်တၢ်ဒုးဃာ်ဝဲဒၣ်ပှၤခရံာ်ဖိသ့ၣ်တဖၣ်အလီၢ်ကျဲန့ၣ် တဲဝဲဒၣ်မ့ၢ်တၢ်လီၢ်လၢဘၣ်တၢ်လုၢ်သံၣ်ခးပတာ်ဝဲဒၣ်ပှၤသ့ၣ်တဖၣ်န့ၣ် အခွဲးယာ်အၢအၢသီသီလီၤ. စးထီၣ်မးလၢပှၤဖိသၣ်လၢဟးတီာ်တဲာ်တီာ်တဲာ် လၢဃိာ်ပူၤန့ၣ် အိၣ်ခဲလၢာ်လီၤ တုၤလၢပှၤသးပှၢ်အနံၣ် 80 တဲဝဲ. အဃိသတးဒီးန့ၣ် လၢတၢ်ဒုးဃာ်အလီၢ်အံၤန့ၣ် မျးကယၤ 70 မ့ၢ်ဝဲဒၣ်ပှၤဖိသၣ်ဒီးပှၤပိာ်မုၣ်သ့ၣ်တဖၣ်, ပှၤသ့ၣ်တဖၣ်န့ၣ် တဲဝဲဒၣ်ဘၣ်တၢ်မၢနၤအီၣ်အီၤနးဒိၣ်မး ใช้งานหนัก တဲဝဲဒၣ် ဘၣ်တၢ်မၢနၤအီၣ်အီၤနးဒိၣ်မး, ဝံၤဘျီန့ၣ် ဘၣ်တၢ်မၤဆူးမၤဆါစ့ၢ်ကီးအနီၢ်ခိအက့ၢ်အဂီၤ, ဝံၤဘျီန့ၣ် ဘၣ်တၢ်လုၢ်သံၣ်ခးပတာ်စ့ၢ်ကီးအသုဝဲသ့ၣ်တဖၣ်, ခီပညီဘၣ်တၢ်မၤတရီတပါအီၤစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး ပှၤလၢအပာ်ဖျါထီၣ်တၢ်တဂၤန့ၣ် အဝဲထံၣ်ဘၣ်ဝဲဒၣ်လၢ တဲဝဲဒၣ်ပှၤမၤတၢ်ကမၣ်အိၣ်တဂၤ, ပှၤစံၣ်ညီၣ်အီၤလၢအဝဲကဘၣ်ဆၢထၢၣ်ဝဲဒၣ်လၢတၢ်ပျီပူၤန့ၣ် ဒီနံၤဒီနၤတုၤဝဲဒၣ်လၢအသီ 40 န့ၣ် တဲဝဲဒၣ်, အံၤတၢ်တခါန့ၣ်ဒုး မ့ၢ်မနုၤအစံၣ်ညီၣ်ကကန့ၣ်လဲၣ်. တမ့ၢ်တၢ်စံၣ်ညီၣ်လၢအိၣ်ဒီးသူၣ်အိၣ်ဒီးသးအတၢ်စံၣ်ညီၣ်လၢၤဘၣ် တၢ်တခါအံၤန့ၣ်, အပတီၢ်တုၤလၢတဲဝဲဒၣ်ပှၤတဂၤန့ၣ် ပှၤမၢအဆၢထၢၣ်ပသံးဝဲဒၣ် အနံၤ 40 အနၤ 40 န့ၣ် တုၤလၢအနီၢ်ကစၢ်ဒၣ်ဝဲအနီၢ်ခိတူၢ်က့ၤဝဲဒၣ်တန့ၢ်လၢၤဘၣ်. အပတီၢ်တုၤလၢအသီ 40 ထီၣ်ဘးဘျီန့ၣ် ဆ့ၣ်နီၤက့ၤတသ့လၢၤဒီးတဲဝဲဒၣ် အဃိသတးဒီးန့ၣ် တဲဝဲဒၣ်အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်တခါ လၢပှၤလၢဘၣ်တၢ်ဒုးဃာ်အီၤဖဲန့ၣ်သ့ၣ်တဖၣ်ထံၣ်ဘၣ်ဝဲဒၣ်န့ၣ်လီၤ. ဒီးတနီၤနီၤန့ၣ် တဲဝဲဒၣ် ခီဖျိလၢအသုဝဲသ့ၣ်တဖၣ်တူၢ်ဘၣ်တၢ်နးတၢ်ဖှီၣ်ဒိၣ်ဒိၣ်မုၢ်မုၢ်အပတီၢ်တုၤလၢအံၤန့ၣ် တဘၣ်သးအိၣ်မူလၢၤဘၣ် တဲဝဲ. အဃိသတးဒီးန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် တနီၤနီၤန့ၣ် ဒ်သိးဒီး ကသံကွံာ်ဝဲဒၣ်အဂီၢ်န့ၣ် တတူၢ်လိာ်တၢ်အီၣ်လၢပှၤဟဲဟ့ၣ်ဒုးအီၣ်အသုဝဲသ့ၣ်တဖၣ်လၢၤဘၣ်. အဲၣ်ဒိးစံးဝဲဒၣ်လၢမ့ၢ်သံကွံာ်န့ၣ် မ့ၢ်တၢ်လၢအဂ့ၤလီၤ. တူၢ်တကဲလၢၤဘၣ် တၢ်နးတၢ်ဖှီၣ်လၢဃိာ်လီၤပျံၤလီၤဖုးတဖျၢၣ်အံၤအပူၤန့ၣ် ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ UN အနဲၣ်ရွဲၣ် Antonio Guterres သနာ်က့ အဝဲဟဲထီၣ်ပာ်ဖျါစ့ၢ်ကီးဝဲ ဟ့ၣ်ပလီၢ်ဝဲဒၣ်ဘၣ်ဃးဒီးတၢ်သဘျ့ လၢတၢ်ဆိကမိၣ်ဒီးတၢ်စူၢ်တၢ်နာ် လၢ North Korea အကီၢ်န့ၣ် တဲဝဲဒၣ်မ့ၢ်တၢ်လၢအအၢအသီဒိၣ်မး, အခီပညီ တၢ်စူၢ်တၢ်နာ်တၢ်သဘျ့ ဘၣ်ဃးဒီးတၢ်ဘူၣ်တၢ်ဘါန့ၣ် လၢထံကီၢ်တဘ့ၣ်အပူၤအံၤန့ၣ် တၢ်အိၣ်သးအၢသီဒိၣ်မး တဲဝဲဒၣ်လၢ โดยไม่มีระบบความเชื่ออื่นใดนอกจากอุดมการณ์ของรัฐที่จะได้รับอนุญาต တၢ်စူၢ်တၢ်နာ်လၢန့ၣ်န့ၣ်ဒုး အပတီၢ်ထီန့ၢ် အပတီၢ်ဒိၣ်န့ၢ်ဒံးတၢ်နာ်န့ၢ်ဝဲဒၣ် Kim Jong Un န့ၣ်တအိၣ်လၢၤဘၣ်. ပှၤသ့ၣ်တဖၣ်န့ၣ် ပာ်ဝဲဒၣ် Kim Jong Un န့ၣ် လၢယွၤ လၢယွၤအယွၤနီၢ်ဆိ အမဲာ်ညါဒံး တဲဝဲ. အဃိန့ၣ် ပှၤဖိသၣ်ခံနံၣ်လၢဘၣ်တၢ်ဒုးဃာ်အီၤတပူၤဃီဒီးအမိၢ်ဒီးအပၢ် ကဘၣ်လီၤဝဲဒၣ်ဃိာ်ပူၤစးထီၣ်လၢခံနံၣ်တုၤလၢအသံတစုန့ၣ် အဝဲန့ၣ်မ့ၢ်တၢ်စံၣ်ညီၣ်တခါလၢအၢသီလီၤပျံၤလီၤဖုးကတၢၢ်လီၤ. အဝဲအံၤ တဲဝဲဒၣ် မ့ၢ်ဝဲဒၣ်တၢ်အုၣ်သးတခါ တဲဝဲ จึงกลายเป็นหลักฐานสำคัญที่ประชาคมกำลังร่วมกันกดดัน และจับตาดูความโหดร้ายของการละเมิดสิทธิมนุษยชนในเกาหลีเหนือ ที่ยังไม่มีทีท่าว่าจะเบาบางลง အဝဲအံၤ Antonio Guterres တဲဝဲဒၣ်လၢ မ့ၢ်ဝဲဒၣ်တၢ်လုၢ်သ့ၣ်ခါပတာ် ပှၤခွဲးယာ်ဂ့ၢ်ဝီဒိၣ်ဒိၣ်မုၢ်မုၢ် လၢဟီၣ်ခိၣ်ဒီဖျၢၣ်ကဘၣ်ကွၢ်ထံကွၢ်ဆးဝဲဒၣ် မ့ၢ်အသုဝဲသ့ၣ်တဖၣ်န့ၣ် အတၢ်လုၢ်သ့ၣ်ခါပတာ်အံၤ ကဆံးလီၤစှၤလီၤဆံးယံာ်လဲၣ်. ဘၣ်ဆၣ်သနာ်က့ဒီး တဲဝဲဒၣ် အတၢ်န့ၣ် ဆံးလီၤစှၤလီၤတအိၣ်နီတဘျီဘၣ်. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်ဂ့ၢ်တၢ်ကျိၤတခါအံၤ တုၤမ့ၢ်လၢအဝဲ Bright TV ကွဲးလီၤဝဲဒၣ်ဝံၤဘျီန့ၣ်ဒီး တနီၤနီၤန့ၣ် တဲဝဲဒၣ်လၢမ့ၢ်တၢ်ကစီၣ်လီၢ်လံၤ, အလီၢ်လံၤဂ့ၤအသီဂ့ၤ, တၢ်ဂ့ၢ်တၢ်ကျိၤဒ်အံၤသ့ၣ်တဖၣ်န့ၣ် ဒုးမ့ၢ်တၢ်ဂ့ၢ်တၢ်ကျိၤလၢ အလီၤပျံၤလီၤဖုးဒိၣ်မး လၢဟီၣ်ခိၣ်တဖျၢၣ်အဖီခိၣ်အံၤ တကြၢးဘၣ်လၢတၢ်ကဘၣ်အိၣ်ဒ်အံၤဘၣ်. ပဝဲဒၣ်ပကဲပှၤခရံာ်ဖိသနာ်က့ တမ့ၢ်လၢခီဖျိလၢအသုဝဲစံၣ်ညီၣ်ပှၤခရံာ်ဖိအဃိ ဘၣ်ဒိပသူၣ်ပသး တမ့ၢ်ဘၣ်. တၢ်ဘူၣ်တၢ်ဘါအဂုၤအဂၤသနာ်က့ဂ့ၤ မ့ၢ်ဘၣ်တၢ်စံၣ်ညီၣ်အီၤလၢတၢ်လီၢ်ဝဲအံၤဒ်သိးလၢပှၤခရံာ်ဖိန့ၣ် ပတူၢ်တန့ၢ်က့ဘၣ်. ပတူၢ်တန့ၢ်က့ဘၣ်. တၢ်ဒ်အံၤတကြၢးဘၣ်လၢကဘၣ်အိၣ်ဘၣ်. ပှၤဖိသၣ်ထဲခံနံၣ်ဖိလီၤန့ၣ် အတသ့ၣ်ညါတၢ်နီတမံၤဒံးဘၣ်. နီၢ်အီၣ်နုာ်ဒံးလီၤ. နစံၣ်ညီၣ်တပျုာ်ထုးအီၤ ကဘၣ်အိၣ်ဒီးအမိၢ်အပၢ်လၢတၢ်နာ်တၢ်ကျံၤအလီၢ်, အ့ တၢ်တခါန့ၣ် ဒ်ယကနၣ်တၢ်တမ့ၢ်လီၢ်တၢ်တမ့ၢ်ကျဲလၢၤဘၣ်. မ့ၢ်ထံကီၢ်တဘ့ၣ်လၢ လီၤပျံၤလီၤဖုးဒိၣ်မး မ့ၢ်မုၣ်ကီၤလံၢ်အဘီအမုၢ်အလီၢ်တီတီလီၤ အဝဲန့ၣ်. အဝဲန့ၣ်ဒီးမ့ၢ်ဝဲဒၣ် Bright TV အတၢ်ကွဲး လၢယဟံးန့ၢ် ဒီးယဟဲဒုးသ့ၣ်ညါတဲဂုာ်တမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိထဲအံၤလီၤ. တၢ်ဘျုး.